Hello ဒီပုၢ်ဝဲၢ်လၢအဒိကနၣ်ဝဲဒၣ် True Crime Story မုာ်သ့ၣ်တဖၣ်, ခဲအံၤန့ၣ် ယကတဲပၠးဝဲဒၣ်သုတၢ်မၤသးနီၢ်ကီၢ်လၢအကဲထီၣ်ဝဲဒၣ်လၢ 2019 အပူၤ, တၢ်မၤသးတခါအံၤန့ၣ် မ့တမ့ၢ်ဝဲဒၣ်လၢထွံၣ်ဒုးအဃိဘၣ်န့ၣ်နီၤ ပှၤတသ့ၣ်ညါဘၣ်, ဒီး မ့ၢ်ဝဲဒၣ်ပိာ်မုၣ်ဖိတဂၤလၢတဒိကနၣ်ဝဲဒၣ်မိၢ်ပၢ်ကလုၢ်ဘၣ်ဒီး တၢ်ကဲထီၣ်သးဒီးအီၤဒီး တၢ်မနုၤကဲထီၣ်လဲၣ်န့ၣ် တတဲပၠးဆိသုဘၣ်, မ့ၢ်တဲပၠးသုန့ၣ်နီၤ သုကနာ်အီၤန့ၣ် အယါသးတအိၣ်ထဲန့ၣ်ဘၣ်မ့ၢ်နီၤ, မ့ၢ်တဲဆီဆီဒီး တၢ်မနုၤကမၤသးလဲၣ် တၢ်မနုၤကမၤသးဒ်လဲၣ် သုမ့ၢ်တသ့ၣ်ညါဘၣ်ဒီး သုကနာ်မုာ်ဒိၣ်စဲးမ့ၢ်နီၤ. Okay နမ့ၢ်ကွၢ်ဝဲဒၣ် channel ဆိကတၢၢ်တဘျီန့ၣ် ဝံသးစူၤ subscribe ပာ်လၢ YouTube channel, follow စ့ၢ်ကီးဝဲဒၣ် Facebook page န့ၣ်တက့ၢ်နီၤ. က့တနံၤန့ၣ် မ့ၢ်ဝဲဒၣ်ဖဲလၢလါ June 13 သီ 2019 ပူၤဖဲန့ၣ်တဝဲန့ၣ်နီၤ, ပှၤတဂၤလၢအမံၤမ့ၢ်ဒၣ် Suresh တဝဲန့ၣ်နီၤ, အဝဲဟးပိာ်ဝဲဒၣ်ကျဲနီၤ, ကလဲၤဝဲဒၣ်လၢအသကိးအဟံၣ် ကလဲၤဟးအူကလံၤဝဲဒၣ်ဒ်န့ၣ်နီၤ. ဒီးဖဲန့ၣ်န့ၣ် အထံၣ်ဝဲဒၣ်ထွံၣ်တဒု စံၣ်ထီၣ်ဝဲဒၣ်လၢသပိးကျါ, ဒီးထွံၣ်တဒုန့ၣ် လၢအကိာ်ပူၤန့ၣ်နီၤ စံၣ်ကၠီၤဝဲဒၣ်ပှၤခိၣ်သၣ်ဃံတဖျၢၣ်နီၤ, ပှၤကညီခိၣ်သၣ်ဃံနီၤ. ဘျီန့ၣ်ထွံၣ်ဒုန့ၣ် ကွၢ်တၢ်လံလါလံလါကန့ၣ် လီၤဂာ်လၢထွံၣ်ဒုအဲၣ်ဒိးဝဲဒၣ်လၢပှၤထံၣ်အကန့ၣ်နီၤ, သ့ၣ်ညါဝဲဒၣ်လၢအမ့ၢ်ပှၤကညီခိၣ်သၣ်ဃံတဝဲနီၤ, တမ့ၢ်လၢအလဲၤအီၣ်ဝဲဒၣ်ကန့ၣ်ဘၣ်နီၤ, ဒ်သိးအလဲၤမၤန့ၢ်ဝဲဒၣ် ကဟးလူၤနၢတၢ်ဒီးကနၢဘၣ်ဒီး ဟဲက့ၤကၠီၣ်ထီၣ်ဝဲဒၣ်ကန့ၣ် ဝးထီၣ်ဝဲဒၣ်လၢဟီၣ်ခိၣ်လာ်ပိာ်စၢ် ဘၣ်မနုၤဃိလဲၣ်နီၤ, တၢ်ခိၣ်သၣ်ဃံတဖျၢၣ်န့ၣ် ဘၣ်အၢကဲဝဲဒၣ်ဒီးဟီၣ်ခိၣ်တကးဒံးဘၣ်န့ၣ် ထွံၣ်ဒုန့ၣ် အစုလၢအမဲာ်ညါခံခီလၢအဝၢ်န့ၣ် ကဲစ့ၢ်ကီးဝဲဒၣ်လၢဟီၣ်ခိၣ်လီၤ. ဖဲန့ၣ်န့ၣ်နီၤ Suresh တဝဲန့ၣ် အဝဲဖုသံၣ်ဖျိးသံနီၤ ကိးပသူဝဲဒၣ်ဒီး ပှၤအိၣ်လၢတၢ်ကပၤဆဲးန့ၣ် ဟဲစံၣ်ဃီၤကွၢ်ဒီဒူၣ်တဲအ့ဒီး ထွံၣ်တဒုန့ၣ် ကၠီၣ်ဝဲဒၣ်ပှၤကညီခိၣ်သၣ်ဃံနီၤ. ဘျီန့ၣ် အဝဲသ့ၣ်ကိးဝဲဒၣ်ပလံးတဘျီဃီနီၤ. ဘျီန့ၣ် ပလံးဟဲဝဲဒၣ်လၢတၢ်လီၢ်ဝဲန့ၣ်အီၤန့ၣ်န့ၣ်နီၤ ပလံးထံၣ်ဝဲဒၣ်လၢနီၤ ထွံၣ်တဒုဟဲက့ၤစံၣ်ထီၣ်ဝဲဒၣ်လၢသပိးကျါလၢအကဲဝဲဒၣ်လၢ ကထံပီၤ ပှၤသူၣ်ဝဲဒၣ်ကထံပီၤအလီၢ်ဖဲန့ၣ်. အဃိသတးန့ၣ်နီၤ ပလံးတဝဲန့ၣ် ဟဲဝဲဒၣ်ဒီးပျၢ်လီၤဝဲဒၣ်ပလံးဒီဒူၣ်လၢကလဲၤဃုဝဲဒၣ်လၢ တၢ်လၢကထံပီၤကျါတဝဲဖဲန့ၣ်နီၤ. ဒီးထွံၣ်တဒုန့ၣ် လဲၤစၢၤဝဲဒၣ်ပလံးကဒီးနီၤ. ဘျီဒ်န့ၣ် ပလံးလဲၤပိာ်ထွံၣ်ဒုအခံန့ၣ် လဲၤနၢနၢဝဲဒၣ် လဲၤတုၤဝဲဒၣ်လၢအဝဲန့ၣ်ကထံပီၤအကျါနီၤ လၢအဝဲန့ၣ်အခၢၣ်သးတဝဲဖဲန့ၣ်န့ၣ်နီၤ အဝဲဝးထီၣ်ဝဲဒၣ်တၢ်ပူၤတခါဖဲန့ၣ်ဒီး ပလံးထံၣ်န့ၢ်ဝဲဒၣ်နီၤ ပှၤပိာ်မုၣ်နီၤ အဝဲန့ၣ်အ body မ့ၢ်နီၤ အမိၢ်ပှၢ်တကုာ်တဝဲနီၤ ဘၣ်တၢ်ဒိးတဲာ်ဝဲဒၣ် အခိၣ်သးဃံတဝဲတကးဒံးဘၣ်န့ၣ်နီၤ အစုခံခီတဝဲန့ၣ် ဘၣ်တၢ်ဒိးတဲာ်စ့ၢ်ကီးဝဲဒၣ်အီၤနီၤ. အဃိသတးန့ၣ် ပလံးတဝဲန့ၣ်ကွၢ်ဝဲဒၣ်နီၤ ပှၤတဂၤဝဲအံၤန့ၣ် မ့ၢ်မတၤလဲၣ်နီၤ လီၤဂာ်ဝဲဒၣ်လၢအသးနံၣ်ကအိၣ်ဝဲဒၣ်လၢ 20 ဒီး 25 အဘၢၣ်စၢၤထဲန့ၣ်လီၤ. ဘျီဒ်န့ၣ်နီၤ ပလံးကွၢ်ဝဲဒၣ်လၢအက့ၢ်အဂီၤန့ၣ် သ့ၣ်ညါဝဲဒၣ်လၢအကဲဝဲဒၣ်အပိာ်မုၣ်မ့ၢ်နီၤ. ဖဲန့ၣ်န့ၣ် ပလံးတဝဲန့ၣ်နီၤ က့ၤကၠီၣ်ဝဲဒၣ် ပှၤပိာ်မုၣ်တဂၤအံၤလၢပှၤပာ်ဝဲဒၣ် တၢ်သံအလီၢ်လၢပှၤစံးကွၢ်တၢ်အလီၢ်ဒ်န့ၣ်တဝဲ. ဘျီဒ်န့ၣ်နီၤ ပှၤစံးကွၢ်ဝဲဒၣ်မ့ၢ်နီၤ မ့ၢ်အသံလၢတၢ်ဂ့ၢ်မနုၤလဲၣ်ဒ်လဲၣ်ဒ်လဲၣ်သ့ၣ် တၢ်ထံၣ်န့ၢ်ဝဲဒၣ်လၢနီၤ တၢ်ကူးဝဲဒၣ်အကိၣ်နီၤ ဘျီန့ၣ် တၢ်ကူးတဲာ်ဝဲဒၣ်အကိၣ်နီၤ လၢဒီလၢအအ့ၣ်တဝဲ. ဘျီဒ်န့ၣ် အစုခံခီစ့ၢ်ကီးန့ၣ်နီၤ တၢ်ဒိးတဲာ်ဝဲဒၣ်အီၤလၢဒီလၢအအ့ၣ်ကန့ၣ်မ့ၢ်နီၤ ကဘၣ်မ့ၢ်ဃဲးကန့ၣ် အကျီတဲာ်ဝဲဒၣ်. ဘျီန့ၣ် အမိၢ်ပှၢ်တဝဲန့ၣ်နီၤ ထီၣ်တဲာ်စ့ၢ်ကီးဝဲဒၣ်ခံကုာ်ဒီးတၢ်ခူၣ်လီၤဝဲဒၣ်ဒ်န့ၣ်နီၤ. ဘျီဒ်န့ၣ် တၢ်မၤကဆှဲကဆှီန့ၣ် တၢ်ဖၢနုာ် ဝဲန့ၣ် ပှၤဖၢနုာ်ဃာ်ပာ်စၢၤဝဲဒၣ်လၢ ရေခဲရုံ မ့ၢ်နီၤ ဒ်သိးတၢ်ခုၣ်ဒၢအလီၢ်ကတဝဲ ဒ်သိးအသုအဝဲန့ၣ် တနၢအုၣ်ထီၣ်ဝဲဒၣ်ပူၣ်ထီၣ်ကန့ၣ်တဂ့ၤတဝဲနီၤ. ဒီးဖဲန့ၣ်ဆၢကတီၢ်န့ၣ် ပလံးတဝဲန့ၣ်နီၤ အမူဒါလၢကဘၣ်ဃိထံၣ်သ့ၣ်ညါဝဲဒၣ်နီၤ တၢ်ပိာ်မုၣ်ဝဲအံၤန့ၣ်နီၤ မ့ၢ်မတၤလဲၣ် အမံၤမ့ၢ်မတၤလဲၣ် အသးနံၣ်အိၣ်ဆံးအါလဲၣ် တၢ်မနုၤကဲထီၣ်သးဒီးအီၤလဲၣ်န့ၣ်နီၤ ပလံးတဝဲန့ၣ် ဃိထံၣ်သ့ၣ်ညါဝဲဒၣ်နီၤ. ခီၣ်ထံးန့ၣ်နီၤ ပလံးတဝဲန့ၣ်နီၤ ကွၢ်ဝဲဒၣ်နီၤ လီၤတံၢ်လီၤဆဲးတဝဲ ဒီးထံၣ်ဝဲဒၣ်လၢပှၤပိာ်မုၣ်အစုခံခီလၢတၢ်ဒိးတူၢ်ဝဲဒၣ်အလိၤန့ၣ်နီၤ အိၣ်စ့ၢ်ကီးဝဲဒၣ်လၢ tattoo နီၤ လၢအကွဲးလီၤဝဲဒၣ်လၢအမါနီၤ. တၢ်လၢအမါန့ၣ် အကဲဝဲဒၣ်ပှၤပိာ်ခွါမံၤမ့ၢ်နီၤ. ဖဲန့ၣ်န့ၣ်နီၤ ပလံးကွၢ်ဝဲဒၣ်နီၤ ဆိကမိၣ်ဝဲဒၣ်နီၤ မ့ၢ်ပှၤတဂၤအံၤန့ၣ် သံခီဖျိလၢပှၤတမျၢ်ဒီးပှၤမၤသံအီၤဧါနီၤ. ဘၣ်ဆၣ်ဒီးပလံး ပကတဲလဲၣ် ကဘၣ်သံကွၢ်ဒၣ် တၢ်သံကွၢ်ဒ်သိးသံးအူရံၤကန့ၣ်ဒီး ပလံးဆိကမိၣ်ဝဲဒၣ်တမ့ၢ်ကြီဘၣ်. ဘၣ်မနုၤဃိလဲၣ်နီၤ ပှၤမ့ၢ်တမျၢ်တၢ်န့ၣ်နီၤ ပှၤကဟံးဝဲဒၣ်တၢ်ထူးတၢ်တီၤ ဘၣ်သ့ၣ်သ့ၣ်အါကတၢၢ် ပှၤကမၤသံဝဲဒၣ် ပှၤကပဲအီၤလၢကျဲပာ်လီၤ. တၢ်ဝဲအံၤန့ၣ်နီၤ လီၤဂာ်ဝဲဒၣ်လၢတၢ်ဖျဲမူးမူးနီၢ်နီၢ်နီၤ ဘၣ်တၢ်မၤသံဝဲဒၣ်န့ၣ် တၢ်ကူးဝဲဒၣ်အကိၣ်တကးဒံးဘၣ်န့ၣ် တၢ်ဒိးတဲာ်ဝဲဒၣ် တၢ်ဒိးတဲာ်ဝဲဒၣ်အစုခံခီနီၤ ဘျီတၢ်ဘ့ၣ်လီၤဝဲဒၣ်အဆ့ကၤ တၢ်ခူၣ်လီၤဝဲဒၣ်အီၤနီၤ. အဃိသတးန့ၣ်နီၤ တၢ်ဝဲအံၤန့ၣ် တမ့ၢ်ဝဲဒၣ် တၢ်တမျၢ်အီၤဘၣ်. ဘျီဒ်န့ၣ်နီၤ ပလံးတဝဲန့ၣ်နီၤ ဆိကမိၣ်စၢ်ကွၢ်ဝဲဒၣ်နီၤ မ့ၢ်တၢ်ပိာ်မုၣ်ပှဲၤအံၤန့ၣ်နီၤ ဘၣ်တၢ်မၤသံအီၤခီဖျိလၢ တၢ်အ့ၣ်လိာ်သးလၢတၢ်ဂုၢ်လိာ်သးဟီၣ်ခိၣ်ကပံာ်ဧါနီၤ. ဒီးကဲထီၣ်ဝဲဒၣ်အါမးလၢကီၢ်လီၤသူကီၢ်န့ၣ်နီၤ ဒ်သိးပှၤဂုၢ်လိာ်သးလၢဟီၣ်ခိၣ်ကပံာ်ဒီး ကွၢ်လိာ်သးတမုာ်ဘၣ်ဒီး တုၤဒၣ်လဲာ်လၢသးဟ့လိာ်သး ဒ်လဲၣ်လၢပှၤမၤသံလိာ်သးန့ၣ် အိၣ်ဝဲဒၣ်အဃိန့ၣ်နီၤ ပလံးတဝဲန့ၣ် ဟးဃုကွၢ်ဝဲဒၣ်လၢတၢ်လီၢ်ဖဲန့ၣ်နီၤ. ဒီးတၢ်လီၢ်လၢတၢ်ကဲထီၣ်ဝဲအံၤန့ၣ်နီၤ မ့ၢ်ဝဲဒၣ်လၢ ဝ့ၢ်လၢအမံၤမ့ၢ်ဒၣ် Meerut, Uttar Pradesh ဖဲန့ၣ်ဒၣ်ဝဲနီၤ. ဒီးပလံးဟးဃုကွၢ်ဝဲဒၣ်လၢဝ့ၢ်ဒီးကပိာ်ကပၤနီၤ တၢ်လီၢ်ဖဲန့ၣ် သဝီသ့ၣ်ခဲလၢာ်ခဲဆ့တဝဲနီၤ မ့ၢ်ပှၤပိာ်မုၣ်လၢအသးနံၣ်နီၤ 20 ဆူ 25 နံၣ်အဘၢၣ်စၢၤလၢအဟးလီၤမၢ်ဝဲဒၣ်န့ၣ် အိၣ်ဧါနီၤ. ဒီးမ့ၢ်ပှၤအ့ၣ်လိာ်ဝးလိာ်သးလၢ ဟီၣ်ခိၣ်ကပံာ်အဃိဒ်န့ၣ်ဒီး တၢ်သံတၢ်ပှၢ်သ့ၣ်ကဲထီၣ် မ့ၢ်ပှၤလီၤမၢ်ဒ်န့ၣ်သ့ၣ်အိၣ်ဧါနီၤ. ပလံးန့ၣ် ဟးဃုထံၣ်သ့ၣ်ညါကွၢ်ဝဲဒၣ် ဒီးပှၤအိၣ်လၢအနီၣ်ဂံၢ်န့ၣ် လၢအကလီၢ်လၢအကလးန့ၣ် ကန့ၣ်သ့ၣ်နီၤ တံာ်တာ်ဝဲဒၣ်ယံာ်ဒိၣ်မးနီၤ. ဘၣ်ဆၣ်ဒီးပလံးတထံၣ်ဝဲဒၣ်လၢ ဒ်သိးပှၤဟးလီၤမၢ်လၢအသးနံၣ်တဝဲန့ၣ် ဘၣ်ဃုာ်ဝဲဒၣ်လၢ ပှၤသံကၠိၣ်လၢအဝဲသ့ၣ်ထံၣ်န့ၢ်ဝဲဒၣ်ဘၣ်. ဒ်န့ၣ်အသိးန့ၣ်နီၤ ဒ်သိး ပှၤအ့ၣ်လိာ်ဝးလိာ်သးလၢတၢ်ဂုၢ်ဟီၣ်ခိၣ်ကပံာ်န့ၣ် အိၣ်ဝဲဒၣ်ဘၣ်ဆၣ်ဒီးနီၤ ပှၤလၢအဟးလီၤမၢ်မ့ၢ်ဂ့ၤ အသံမ့ၢ်ဂ့ၤဒ်န့ၣ် တအိၣ်ဝဲဒၣ်ဘၣ်နီၤ. အဃိသတးန့ၣ် ပလံးတဝဲန့ၣ်နီၤ ကွၢ်ဝဲဒၣ်တၢ်ပိာ်မုၣ်ဖိတဂၤအံၤန့ၣ်နီၤ မတၤမးတဟဲမၤန့ၢ်ဘၣ် အမိၢ်ပၢ်မတၤလဲၣ်ဘၣ်တသ့ၣ်ညါဘၣ် ဒီပုၢ်ဝဲၢ်အိၣ်ဧါတသ့ၣ်ညါဘၣ် အမံၤဒ်လဲၣ်န့ၣ် တၢ်တသ့ၣ်ညါဘၣ် အသးနံၣ်ဒၣ်လဲာ် တၢ်တသ့ၣ်ညါဝဲဒၣ်လီၤတံၢ်လီၤဆဲးဘၣ်နီၤ. အဃိန့ၣ်နီၤ ပလံးတဝဲန့ၣ်နီၤ အိၣ်ဝဲဒၣ်ဘူးထီၣ်ဝဲဒၣ်လၢဒီနံၣ်ညါ တုၤမ့ၢ်လၢ ပှၤတဟဲမၤန့ၢ်ဝဲဒၣ်တၢ်ပိာ်မုၣ်ဖိဝဲဘၣ်ဒီးန့ၣ်နီၤ အဝဲသ့ၣ်မၤန့ၢ်ဃာ်ဝဲဒၣ် DNA sample မ့ၢ်နီၤ ဒ်သိး ခါဆူညါတဝဲန့ၣ်နီၤ ပှၤကမၤကွၢ်ဝဲဒၣ် မ့ၢ်မတၤမတၤလဲၣ်ကဘၣ်အဂီၢ်န့ၣ် ဟံးပာ်ဝဲဒၣ် DNA sample မ့ၢ်ဝံၤအီၤဒ်န့ၣ်နီၤ အဝဲသ့ၣ်ခူၣ်လီၤဝဲဒၣ်နီၤ တၢ်ပိာ်မုၣ်ဝဲအံၤဒၣ်ဝဲနီၤ ဒ်သိး ခူၣ်လီၤမ့ၢ်အဝဲသ့ၣ်ကူၣ်ထီၣ်ဝဲဒၣ်မ့ၢ်နီၤ ဒ်သိး Hindu တၢ်ဘူၣ်တၢ်ဘါလုၢ်လၢ်တဝဲနီၤ. ဖဲန့ၣ်ဆၢကတီၢ်န့ၣ် ပလံးဃိထံၣ်သ့ၣ်ညါတၢ်တဝဲန့ၣ် တပတုာ်ဘၣ်အမဲာ်ညါန့ၣ် အဝဲသ့ၣ်မၤလဲၢ်ထီၣ်ဝဲဒၣ်တၢ်ဃိထံၣ်သ့ၣ်ညါတကွီၢ်နီၤ. အဝဲသ့ၣ်လဲၤဒၣ်လၢဝ့ၢ်လၢအအိၣ်ဘူးလၢတၢ်လီၢ်ဖဲန့ၣ်လၢ အမံၤလၢ် 300 400 သ့ၣ်ဒ်န့ၣ်နီၤ. ဘျီဖဲန့ၣ်န့ၣ်နီၤ အဝဲသ့ၣ်လဲၤဃိထံၣ်သ့ၣ်ညါတၢ်တုၤဝဲဒၣ်လၢ Lohi Nagar, Lohi Nagar နီၤ လၢအအိၣ်ဘူးဝဲဒၣ်လၢဖဲန့ၣ်နီၤ ဟးဃုကွၢ်ဝဲဒၣ်မ့ၢ် ပှၤပိာ်မုၣ်ဖိလၢအသးနံၣ်နီၤ 20 25 နံၣ်အဘၢၣ်စၢၤ အဟးလီၤမၢ်အိၣ်ဧါ ပှၤ report ထီၣ် missing report အိၣ်ဧါ သံအိၣ်ဧါ ကန့ၣ်န့ၣ်နီၤ ဟးဃုကွၢ်ဝဲဒၣ်တကးဒံးဘၣ်န့ၣ် ဃုကွၢ်စ့ၢ်ကီးဝဲဒၣ် ပှၤပိာ်ခွါလၢအမံၤလၢ Amar တဝဲ ဘၣ်ဆၣ်ဒီးပှၤမံၤလၢ Amar အိၣ်ဒီဒူၣ်လီၤနီၤ. အဃိသတးန့ၣ်နီၤ အဝဲသ့ၣ်န့ၣ်နီၤ တသ့ၣ်ညါဝဲဒၣ်လီၤတံၢ်လီၤဆဲးလၢနီၤ Amar န့ၣ်နီၤ မ့ၢ်မတၤမတၤဒီး ကဘၣ်ဃုဝဲဒၣ်ဒ်လဲၣ်န့ၣ် တသ့ၣ်ညါဒၣ်လီၤတံၢ်လီၤဆဲးဘၣ်နီၤ. ဒီးအဝဲသ့ၣ်လဲၤဃုဝဲဒၣ်တၢ်လီၢ်တတီၤတတီၤတုၤဝဲဒၣ်လၢတၢ်လီၢ်လၢအမံၤမ့ၢ်ဝဲဒၣ် Ludhiana လၢ Punjab ဖဲန့ၣ်ဒၣ်ဝဲနီၤ. ဒီးဖဲန့ၣ်န့ၣ်နီၤ အဝဲဃုဝဲဒၣ်အဝဲန့ၣ် case သ့ၣ်တဖၣ်လၢ ပှၤလၢအဟးလီၤမၢ်နီၤ လီၤဆီဒၣ်တၢ်ပှၤပိာ်မုၣ် အသးနံၣ် 20 ဒီး 25 အဘၢၣ်စၢၤနီၤ. ဖဲန့ၣ်န့ၣ် အထံၣ်ဝဲဒၣ်လၢ ပလံး report ပာ်ဖျါထီၣ်ဝဲဒၣ်လၢ case အိၣ်ဝဲဒၣ်ခံခါလၢပိာ်မုၣ်ဖိအသးနံၣ် 20 ဒီး 25 နံၣ်အဘၢၣ်စၢၤဟးလီၤမၢ်န့ၣ် အိၣ်ဝဲဒၣ်ခံခါ. ဖဲန့ၣ်န့ၣ် ပလံးတဝဲန့ၣ်နီၤ လဲၤ စုံစမ်း ဝဲဒၣ် လဲၤဝဲဒၣ်လၢပိာ်မုၣ်လၢဘၣ်တၢ် report ထီၣ်ဝဲဒၣ်လၢအလီၤမၢ်အမိၢ်အပၢ်အိၣ်တဝဲဒီး သံကွၢ်သံဒိးဝဲဒၣ်တၢ်နီၤ. ဒီးတၢတဂၤတဝဲန့ၣ်နီၤ သံကွၢ်သံဒိးဝဲဒၣ်ဒီး အမံၤန့ၣ် မ့ၢ်ဝဲဒၣ် Ekta ဘၣ်ဆၣ်ဒီး အဝဲန့ၣ်အသးနံၣ်အီၤဒ်န့ၣ်နီၤ 23 နံၣ် ဘၣ်ဆၣ်ဒီးအစုလိၤန့ၣ် tattoo တအိၣ်ဝဲဒၣ်ဘၣ်နီၤ. ဘျီဒ်န့ၣ်နီၤ အဟးလီၤမၢ်ဝဲဒၣ်န့ၣ် ပှၤထံၣ်န့ၢ်က့ၤဝဲဒၣ်ဝံၤလံ. အဃိသတးန့ၣ် အိၣ်တ့ၢ်ဒၣ်တဂၤ ဒီးအမံၤမ့ၢ်စ့ၢ်ကီးဝဲဒၣ် Ekta Dashania နီၤ. ဒီးဖဲန့ၣ်န့ၣ် ပလံးတဝဲန့ၣ် လဲၤဝဲဒၣ်လၢ Ekta Dashania အမိၢ်အပၢ်ဟံၣ်တဝဲဖဲန့ၣ်န့ၣ်နီၤ အမိၢ်အပၢ်တဲဝဲဒၣ်လၢအဖိမုၣ်တဝဲန့ၣ်နီၤ ဟးလီၤမၢ်ဝဲဒၣ်န့ၣ် ကမ့ၢ်ဝဲဒၣ်လၢ လါမ့ၤအပူၤဖဲန့ၣ်လံနီၤ. ဒီးတဲဝဲဒၣ်လၢအဖိမုၣ်တဝဲန့ၣ် ဟးစံၣ်ပိာ်ဝဲဒၣ် ပိာ်ခွါတဂၤခံတဝဲ ဒီးတမ့ၢ်လၢစံၣ်ပိာ်ခီလီၤဘၣ် စံၣ်တီၢ်ဝဲဒၣ်အမိၢ်အပၢ်တၢ်ထူးတၢ်တီၤနီၤ. အါတက့ၢ်န့ၣ် ကီၤလၤသူန့ၣ် ထူမ့ၢ်နီၤ ထူဒီဒူၣ်ဒီး စံၣ်တီၢ်ဝဲဒၣ်န့ၣ် ထူသ့ၣ်န့ၣ် လီၤလိၣ်ဝဲဒၣ်လၢ ကီၤလၤသူအစ့န့ၣ် ခံကကွဲၢ်နီၤ 2 million ဒၣ်ဝဲနီၤ. လၢတၢ်န့ၣ်အဃိန့ၣ် အမိၢ်အပၢ်တဝဲန့ၣ် ဆဲးကျၢဝဲဒၣ်တၢ်ပိာ်ခွါတဂၤန့ၣ် ဆဲးကျၢဝဲဒၣ် ဒီးတဲဒၣ်လၢ အကလဲၤတၢၢ်လၢပလံးလၢန့ၣ်အဃိန့ၣ်နီၤ ပလံး ဖိသၣ်ပိာ်ခွါတဂၤလၢအဖိမုၣ်ဟးစံၣ်ပိာ်ဝဲဒၣ်အခံန့ၣ်နီၤ လၢခံန့ၣ် အ block ကွံာ်ဝဲဒၣ်အဝဲသ့ၣ် phone ဒီးအဝဲသ့ၣ်ကိးဝဲဒၣ် phone န့ၣ် တဟူးလၢၤဝဲဒၣ်ဘၣ်နီၤ. ဒီးအဝဲသ့ၣ် file ဝဲဒၣ် missing report မ့ၢ်နီၤ အဝဲလဲၤတီၣ်ဖျါထီၣ်ဝဲဒၣ်ပလံးလၢအဖိမုၣ်ဟးလီၤမၢ်န့ၣ် လၢလါမ့ၤ 2019 ဖဲန့ၣ်နီၤ. ဘျီဒ်န့ၣ်နီၤ ဘၣ်ဆၣ်ဒီးနီၤ ပလံးတဲဝဲဒၣ်အီၤမ့ၢ်နီၤ okay နီၤ ပိာ်ခွါတဂၤလၢနဖိမုၣ်ဟးစံၣ်ပိာ်ဝဲဒၣ်အခံန့ၣ် အမံၤဒ်လဲၣ်နီၤ. ဖဲန့ၣ်န့ၣ် Ekta Dashani အမိၢ်အပၢ်တဲပျးဝဲဒၣ်လၢပိာ်ခွါန့ၣ် အမံၤမ့ၢ်ဒၣ် Amar နီၤ. ဖဲန့ၣ်န့ၣ် ပလံးသ့ၣ်ညါဒၣ်လၢကဘၣ်မ့ၢ်ဝဲဒၣ်တၢ်ဂဲၤလီၤ ဘၣ်မနုၤဃိလဲၣ်နီၤ ပိာ်မုၣ်လၢတၢ်ထံၣ်န့ၢ်ဝဲဒၣ် body နီၤ အသံကၠိၣ်တဂၤဝဲအံၤန့ၣ် အစုလၢတၢ်ဒိးတဲာ်ဝဲဒၣ်ခံခီခံကပၤလၢာ်အလိၤန့ၣ် ဆဲးဝဲဒၣ် tattoo လၢအကဲဒၣ်အမါနီၤ အဃိန့ၣ်နီၤ ပလံးသံကွၢ်ဝဲဒၣ် ပှၤဒီမါဝၤခံဂၤန့ၣ်နီၤ မိၢ်ပၢ်ခံဂၤန့ၣ်နီၤ နဖိမုၣ်ဝဲန့ၣ်န့ၣ် အစုလိၤန့ၣ် tattoo အိၣ်ဧါနီၤ ဘျီအဝဲသ့ၣ်တဲဒၣ်မ့ၢ်နီၤ ဆဲးဝဲဒၣ် tattoo ခံပၤလၢာ်လၢအတၢ်ပိာ်ခွါအမံၤဒၣ်ဝဲနီၤ ဖဲန့ၣ်ပလံးသ့ၣ်ညါဝဲဒၣ်တဘျီဃီလၢကဘၣ်မ့ၢ်ဝဲဒၣ်နီၤ actor Dashani ဝဲအံၤနီၤ ပှၤသံတဂၤန့ၣ် ကဘၣ်မ့ၢ်ဝဲဒၣ် actor Dashani ဒီးမ့ၢ်ဝဲဒၣ်ပှၤခံဂၤအံၤအဖိလီၤနီၤ ဘၣ်ဆၣ်ဒီးကဘၣ်မၤဒၣ်လီၤတံၢ်လီၤဆဲးလၢတၢ်န့ၣ်အဃိန့ၣ် အဝဲသ့ၣ်မၤန့ၢ်ဝဲဒၣ် DNA sample မ့ၢ်နီၤ ဒ်သိးအထူဖျၢၣ်ထံဂၤဒ်န့ၣ် တမံၤမံၤဒီး ယက့ၤမၤကွၢ်ဝဲဒီး ကဆဲးကွၢ်ဝဲဒၣ်လၢ တၢ်ပိာ်မုၣ်လၢအသံတဂၤန့ၣ် အ DNA န့ၣ် ဒ်သိးမ့ၢ်နီၤ ဘျီပလံးက့ၤမၤကွၢ်ဝဲဒၣ်ဒီးထံၣ်ဝဲဒၣ်လၢဒ်သိးလီၤနီၤ ဖဲန့ၣ်န့ၣ်နီၤ ပလံးကိးဝဲဒၣ်ပှၤမိၢ်ပၢ်ခံဂၤန့ၣ် ဒီးတဲပျးဝဲဒၣ်လၢ actor Dashani န့ၣ် သံဝဲဒၣ်လံနီၤ ဘၣ်တၢ်မၤသံဝဲဒၣ်အီၤဒီး ဘၣ်တၢ်ခူၣ်လီၤဝဲဒၣ် ဘၣ်တၢ်ဒီၣ်တဲာ်အီၤဒ်န့ၣ်အဂ့ၢ် ဖဲန့ၣ်န့ၣ် actor Dashani အမိၢ်အပၢ်န့ၣ် တနာ်ဝဲဒၣ်ဘၣ် တဲဒၣ်မ့ၢ်နီၤ အဖိမုၣ်တဝဲန့ၣ် အတသံဘၣ် ဘၣ်မနုၤဃိလဲၣ် အသူဝဲဒၣ်အဝဲန့ၣ် WhatsApp သ့ၣ် Facebook သ့ၣ်န့ၣ်နီၤ active လီၤမ့ၢ်နီၤ account တဝဲန့ၣ် အတီထီၣ်ဝဲဒၣ်တၢ်ဂီၤန့ၣ် တနွံတဘျီတနွံတဘျီတဝဲနီၤ ဆီတလဲဝဲဒၣ်အဂီၤကန့ၣ်သ့ၣ်အိၣ်မ့ၢ်နီၤ ဖဲန့ၣ်န့ၣ်နီၤ ပလံးတဲဝဲဒၣ်အီၤနီၤ တမ့ၢ်ဘၣ် နဖိမုၣ်န့ၣ်သံဝဲဒၣ်သပှၢ်တၢၢ်လံမ့ၢ်နီၤ ဘၣ်မနုၤဃိလၢအဝဲန့ၣ် နဆိကမိၣ်လၢအကမူလဲၣ်နီၤ ဘျီဒ်န့ၣ်နီၤ ပလံးတဝဲန့ၣ် ဃ့ဝဲဒၣ်မိၢ်ပၢ်ခံဂၤန့ၣ်လၢ အမါအ phone နီၣ်ဂံၢ်တဝဲနီၤ ဖဲန့ၣ်န့ၣ် ပလံးတဝဲန့ၣ် စံးကွၢ်ဝဲဒၣ်အမါအ phone နီၣ်ဂံၢ်တဝဲ ဒီးဆဲးကွၢ်ဝဲဒၣ်အီၤန့ၣ်န့ၣ်နီၤ ထံၣ်ဝဲဒၣ်လၢ အ phone ဝဲန့ၣ်နီၤ active ဝဲဒၣ်နီၤ အဖျါဝဲဒၣ်လၢ တၢ်လီၢ်လၢအဝဲန့ၣ် Meerut လၢ Uttar Pradesh ဖဲန့ၣ်ဒၣ်ဝဲနီၤ ဒီးပလံးတဝဲန့ၣ်နီၤ လဲၤဝဲဒၣ်လၢတၢ်လီၢ်ဖဲန့ၣ်နီၤ တဘျီဃီလီၤနီၤ လၢတနၣ်ရံၣ်ခံနၣ်ရံၣ်အတီၢ်ပူၤန့ၣ်နီၤ ဖီၣ်န့ၢ်ဝဲဒၣ် အမါဒၣ်ဝဲနီၤ ဘျီပလံးဟဲက့ၤကိးဝဲဒၣ်အမါလၢပလံးရူတဝဲဒီး ပလံးစ့စ့ဝဲဒၣ် ဒီးလၢအခီၣ်ထံးန့ၣ်နီၤ အမါတဝဲန့ၣ် အဝဲဟးတဲဒံဝံၤဒံဂီၤဝဲဒၣ်တၢ် ဘၣ်ဆၣ်ဒီး တၢ်လၢကီၤလၤသူကီၢ်န့ၣ် ပလံးစ့တၢ်န့ၣ် ကၢ်က့လီၤနီၤ ဘျီတုၤမ့ၢ်လၢပလံး pressure ဝဲဒၣ်အီၤန့ၣ်နီၤ အဝဲသူၣ်ဝဲဒၣ်တပှဲၤအီၤန့ၣ်နီၤ အဝဲတဲဖျါထီၣ်ဝဲဒၣ်တၢ်မ့ၢ်တၢ်တီခဲလၢာ်ဒီးတဲဝဲဒၣ်လၢနီၤ အဝဲမၤသံဝဲဒၣ် ဝဲန့ၣ် actor Dashani ဒီးတမ့ၢ်ထဲအီၤတဂၤဘၣ် တဲဒၣ်လၢ အဝဲန့ၣ် ပှၤလၢအပၣ်ဃုာ်စ့ၢ်ကီးဝဲဒၣ်နီၤ လၢကဲဝဲဒၣ် အမိၢ်အပၢ်ဒီးအဝဲၢ်ကၠီဒီး အဝဲန့ၣ် အခံနၢမုၣ်နီၤ ဒ်သိးအဝဲၢ်အမါနီၤ sister in laws န့ၣ် ခံဂၤ ပၣ်ဃုာ်ဝဲဒၣ်လၢ တၢ်ဂ့ၢ်ဝဲအံၤဒၣ်ဝဲနီၤ တဲပျးဒၣ် ဖဲန့ၣ်န့ၣ်နီၤ ပလံးတဝဲန့ၣ် လဲၤဖီၣ်ဝဲဒၣ် ပှၤသ့ၣ်တဖၣ်န့ၣ် ကိးဂၤဒဲးနီၤ လဲၤဖီၣ်ဝဲဒၣ်အမါဒီးဟံၣ်ဖိဃီဖိသ့ၣ်တဖၣ်ကိးဂၤဒဲးနီၤ ဒီး တၢ်ကဲထီၣ်သးန့ၣ်နီၤ ကဲဝဲဒၣ်ဒ်အံၤနီၤ အမါတဝဲန့ၣ် အိၣ်ဝဲဒၣ်လၢ Meerut လၢ Uttar Pradesh ဖဲန့ၣ်ဒၣ်ဝဲ ဒီးအဝဲထီၣ်ဝဲဒၣ်ကၠိတုၤလၢအတီၤ 10 လီၤ တဖျိဝဲဒၣ် high school ဘၣ် ထီၣ်ကၠိအတီၤ 10 ဝံၤဒီး ဟးထီၣ်ဝဲဒၣ်ကၠိဝံၤန့ၣ် ဃုဝဲဒၣ်တၢ်မၤ ဒီးဟဲဃုဝဲဒၣ်တၢ်မၤလၢအဝဲန့ၣ် Ludhiana လၢ Punjab ဖဲန့ၣ်ဒၣ်ဝဲနီၤ ဒီးအဝဲန့ၣ် actor Dashani န့ၣ် အိၣ်ဝဲဒၣ်လၢ Ludhiana လၢ Punjab ဖဲန့ၣ်မ့ၢ်နီၤ ဒီးအမါန့ၣ်နီၤ ဟဲဃုဝဲဒၣ်တၢ်မၤဖဲန့ၣ်အီၤ န့ၢ်ဘၣ်ဝဲဒၣ်တၢ်မၤလၢ site တဖျၢၣ်လၢအဆါဝဲဒၣ်ဒ်သိး တၢ်ကယၢကယဲလၢဒ်သိးပှၤဖဲသ့ၣ်မတၤသ့ၣ်လၢပှၤတဲဒၣ် နမ့ၢ်လံၤန့ၣ်အခုၣ်ဧါနီၤ နမ့ၢ်လံၤန့ၣ် ပကတဲတၢ်လဲၣ် တၢ်ဆူးတၢ်ဆါဒ်လီၤမၢ်ဒီတဒၢတၢ်ဒ်ဒ်တဖၣ်တဖၣ်မ့ၢ်နီၤ လၢာ်လၢဘၣ်တၢ်ခူၣ်ထီၣ်ဒ်န့ၣ် ဒ်သိးပှၤလံၤဝဲဒၣ်အီၤလၢ ကသံၣ်ကသီအဂီၢ်ဒ်န့ၣ်မ့ၢ်နီၤ လၢတၢ်နာ်တမံၤမံၤလၢအီၤ နမ့ၢ်မၤဒၣ်တၢ်ခါအံၤန့ၣ်နီၤ တၢ်တဂ့ၤတဝါဒၣ်ဝဲကဟးယံၤဒီးနၤ ကန့ၣ်မ့ၢ်သ့ၣ်မ့ၢ်နီၤ အဝဲဆါဝဲဒၣ်တၢ်သ့ၣ်တဖၣ်န့ၣ်နီၤ ဒ်သိးအမၤန့ၢ်ဝဲဒၣ်တၢ်မၤလၢ site ဒ်န့ၣ်မ့ၢ်နီၤ တမ့ၢ်လၢအဝဲအ site ဘၣ်နာ်က့ ဟဲမၤတၢ်လၢပှၤ site တဝဲနီၤ ဒီးဖဲန့ၣ်ဆၢကတီၢ်န့ၣ်နီၤ Ekta န့ၣ် အဝဲထီၣ်ဝဲဒၣ် college ကၠိနီၤ အဝဲထီၣ်ဝဲဒၣ် college ကၠိတၢတနံၣ်အသးန့ၣ်ဝဲဒၣ် 19 နံၣ်ဖဲန့ၣ်တဝဲနီၤ ဒီး Ekta န့ၣ်နီၤ တနံၤန့ၣ်နီၤ အဝဲဘၣ်ဝဲဒၣ် allergy နီၤ ဒ်သိးအဘ့ၣ်အကုၢ်သးဝဲဒၣ်တခါနီၤ ဒီးအမ့ၢ်လဲၤပျးဝဲဒၣ်လၢကသံၣ်သရၣ်န့ၣ် ကဝံၤလီၤ ဘၣ်ဆၣ်ဒီးအတလဲၤပျးလၢကသံၣ်သရၣ်ဘၣ်နီၤ အဟဲက့ၤဝဲဒၣ်လၢ college ကၠိဒီး ဒိးဝဲဒၣ် bus ကါဝဲန့ၣ် ထံၣ်ဝဲဒၣ် သတင်းစာ နီၤ လၢ သတင်းစာ ပူၤန့ၣ် ပာ်ဖျါထီၣ်ဝဲဒၣ် site တဖျၢၣ်လၢအဆါဝဲဒၣ် တၢ်သ့ၣ်တဖၣ်န့ၣ်လၢအမ့ၢ်မၤတၢ်ဖဲန့ၣ်တဝဲနီၤ ဘျီအဝဲလဲၤဝဲဒၣ်လၢ site တဖျၢၣ်န့ၣ် လၢကလဲၤပှ့ၤဝဲဒၣ် တၢ်တမံၤမံၤလၢကမၤဘျါဝဲဒၣ်အဘ့ၣ်အကုၢ်သးတခါအံၤမ့ၢ်နီၤ ကလံၤဝဲဒၣ်ဒ်သိးအဘ့ၣ်ကခုၣ်လီၤ အသွံၣ်ထံကခုၣ်လီၤ အကန့ၣ်စၢ်မၠိသ့ၣ်ဘၣ် အဝဲလဲၤဒၣ် အဝဲတိၢ်ကီၢ်ဝဲဒၣ်လၢအမါတဝဲနီၤ အမါန့ၣ် အဆါဝဲဒၣ်တၢ်ဒီး အတဲဒၣ်ဒီးအဝဲန့ၣ် Ekta တဝဲနီၤ ဒီးအဝဲသ့ၣ်ခံဂၤတဲလိာ်သးတၢ်န့ၣ် လီၤဂာ်လၢအဝဲန့ၣ် အတၢ်ဘၣ်ဂီၢ်နီၤ. ဘျီန့ၣ် အဟ့ၣ်လီၤဝဲဒၣ်သးဒ်သိး WhatsApp နီၣ်ဂံၢ်နီၤ, ပှၤသူဝဲဒၣ် WhatsApp တ့ၢ် ဘျီန့ၣ်န့ၣ် Facebook သ့ၣ်တဖၣ်န့ၣ် ကဲထီၣ်ဝဲဒၣ်ဒီသကိးနီၤ. ဒီးစးထီၣ်ဖဲန့ၣ်န့ၣ်နီၤ အဝဲသ့ၣ်ခံဂၤန့ၣ် တဲသကိးတၢ်မၤမးနီၤ, တုၤဝဲဒၣ်လၢနီၤ အကြိုက်လိာ်ဝဲဒၣ်သးခံဂၤနီၤ, ကွၢ်လိာ်သးဂ့ၤဝဲဒၣ်ဒီး ကဲထီၣ်ဝဲဒၣ်ပှၤဒီတဲာ်တီတဝဲနီၤ. ဒီးတၢ်စံးဝဲဒၣ်နီၤ actor န့ၣ်နီၤ အဲၣ်ဝဲဒၣ်အမါသပှၢ်တၢၢ်လီၤနီၤ. တုၤဒၣ်လဲာ်လၢန့ၣ် အလဲၤကၠိန့ၣ် ဟးဃ့ၢ်ကၠိသ့ၣ်တဘျီဘျီန့ၣ်နီၤ ဟးဆဲးလိာ်သးလၢအမါတဝဲနီၤ. တုၤမ့ၢ်လၢအပာ်အဲၣ်တီလိာ်သးယံာ်ထီၣ်ဒ်န့ၣ်နီၤ အမိၢ်ပၢ်သ့ၣ်ညါဝဲဒၣ်စ့ၢ်ကီးန့ၣ် အဃိန့ၣ် အမိၢ်ပၢ်တဲဝဲဒၣ်အီၤ နပာ်အဲၣ်တီဝဲဒၣ်ဖိသၣ်ခွါန့ၣ် ဟဲက့ၤကိးဝဲဒၣ်လၢဟံၣ်မ့ၢ်နီၤ. ဘျီဝဲက့ၤကိးဝဲဒၣ်အမါလၢဟံၣ်တဝဲနီၤ, လၢအမိၢ်ပၢ်သ့ၣ်ကထံၣ်လိာ်ဒီး ကဃုသ့ၣ်ညါအါထီၣ်ဝဲဒၣ်အမါဂ့ၢ်အကျိၤတဝဲ. ဒီးဖဲလၢအမါတဝဲန့ၣ် လဲၤအိၣ်ကိးဝဲဒၣ် အဝဲန့ၣ် actor ဆၢကတီၢ်န့ၣ်နီၤ actor အမိၢ်ပၢ်ဒီးသံကွၢ်သံဒိဝဲဒၣ်အဂ့ၢ်အကျိၤအတၢ်ဖံးတၢ်မၤဒ်ဒ်ဘၣ်သ့ၣ်မ့ၢ်နီၤ. ဘျီန့ၣ်သ့ၣ်ညါဝဲဒၣ်လၢ အမါန့ၣ်နီၤ တၢ်ကူၣ်ဘၣ်ကူၣ်သ့အပတီၢ်တထီစ့ၢ်ကီးဘၣ်နီၤ, ဒီးတၢ်ဖံးတၢ်မၤလၢကလုၢ်အီၣ်လုၢ်အီအဖိအမါကန့ၣ် အဂီၢ်တအိၣ်ဘၣ်နီၤ, မၤဒၣ်တၢ်ဖံးတၢ်မၤလၢအပတီၢ်မုၢ်ကန့ၣ်လီၤ. အဃိသတးန့ၣ်နီၤ actor အမိၢ်ပၢ်တဝဲန့ၣ် တကြိုက်ဝဲဒၣ်အမါဘၣ်. ဖဲန့ၣ်န့ၣ်နီၤ actor အမိၢ်ပၢ်တဲဝဲဒၣ် actor မ့ၢ်နီၤ နတဘၣ်မၤဝဲဒၣ်ပိာ်ခွါတဂၤအံၤတဂ့ၤနီၤ, တဖျါလီၤဂာ်လၢအကမ့ၢ်ဝဲဒၣ်ပိာ်ခွါမုၢ်နီၢ်လၢလုၢ်အီၣ်လုၢ်အီနၤကန့ၢ်ဘၣ်မ့ၢ်နီၤ, နမ့ၢ်သးလီဝါဒီး ပဃုန့ၢ်နၤပှၤလၢအမုၢ်နီၢ်သ့လီၤ. ဘၣ်ဆၣ်ဒီး actor န့ၣ်နီၤ အအဲၣ်ဘၣ်ဝဲဒၣ်အမါတဝဲနီၤ, တုၤဒၣ်လဲာ်လၢန့ၣ်နီၤ ပတဲတၢ်လဲၣ် မံနာ်က့ အဝဲန့ၣ်လၢ တၢ်ဆိကမိၣ်ပူၤန့ၣ် အမါလဲၤလၢကၠိနာ်က့န့ၣ် ထံၣ်မှံအမါနီၤ, ဖဲလဲၣ်ဖဲလဲၣ်န့ၣ် အမါလီၤ. အမိၢ်အပၢ်တဲအီၤကန့ၣ် အဝဲတကြိုက်နီတစဲးဘၣ်နီၤ, အကမၤဝဲဒၣ်ပိာ်ခွါတဂၤမးန့ၣ် ပိာ်ခွါတဂၤလီၤ. တုၤဒၣ်လဲာ်လၢအလဲၤဆဲးဝဲဒၣ် tattoo လၢအစုဒ့လိၤတဝဲနီၤ, လဲၤဆဲးဒၣ် tattoo လၢအမါမံၤတဝဲ ဆဲးဝဲဒၣ်ခံကပၤလၢာ်နီၤ. ဘျီဒ်န့ၣ်နီၤ အမါန့ၣ်သ့ၣ်ညါဝဲဒၣ်လၢ actor အမိၢ်အပၢ်တဘၣ်သးအီၤဘၣ်အဃိန့ၣ်နီၤ အဝဲစးထီၣ်တဲဝဲဒၣ် actor မ့ၢ်နီၤ, ပမ့ၢ်အဲၣ်ဒိးအိၣ်ဝဲဒၣ်တပူၤဃီနီၤ ပမ့ၢ်အဲၣ်ဒိးသူၣ်ထီၣ်ဝဲဒၣ် ပတၢ်အဲၣ်ဒုးနီၤ ပကဘၣ်စံၣ်ကိးလိာ်သးလီၤနီၤ. ဘၣ်မနုၤဃိလဲၣ် နမိၢ်နပၢ်တဝဲန့ၣ် တကြိုက်ဝဲဒၣ်ယၤဘၣ်နီၤ. ဘျီန့ၣ် အဝဲတဲဝဲဒၣ် actor တဝဲဒီး actor စ့ၢ်ကီးန့ၣ်နီၤ အနၢ်လီၤဘျးဝဲဒၣ်နီၤ. အဃိသတးန့ၣ်နီၤ တနံၤန့ၣ်နီၤ အဝဲဃုဝဲဒၣ်အမိၢ်အပၢ်တၢ်ထူးတၢ်တီၤခဲလၢာ်နီၤ, ဒီးကလၤသူသ့ၣ်န့ၣ် အထူအိၣ်အါမးနီၤ. အဝဲကၠီၣ်ဝဲဒၣ်အမိၢ်အပၢ်အထူသ့ၣ်တဖၣ်န့ၣ် ကလီၤလိၣ်ဝဲဒၣ်လၢစ့ ကလၤသူစ့န့ၣ် ခံကွဲၢ်ကွဲၢ်တဝဲနီၤ. မ့ၢ်ဝံၤန့ၣ်နီၤ စံၣ်ကိးလိာ်ဝဲဒၣ်သးလၢအဝဲန့ၣ် အမါခံဂၤတဝဲ ဒီးအဝဲသ့ၣ်လဲၤဝဲဒၣ်လၢအဝဲန့ၣ် ပကတဲတၢ်လဲၣ် ဝ့ၢ်နီၢ်ကဲတဖျၢၣ်ဂၤဒီးနီၤ လဲၤအိၣ်ဝဲဒၣ်ဖဲန့ၣ်ခံဂၤတလါနီၤ, လဲၤငါအိၣ်ဝဲဒၣ်ဖးမဲဒီးအိၣ်ဝဲဒၣ်တလါ ဟးသူအီၣ်ဝဲဒၣ် တၢ်ထူးတၢ်တီၤသ့ၣ် ဆါလီၤဝဲဒၣ် သူအီၣ်ဝဲဒၣ်စ့သ့ၣ်တဖၣ်န့ၣ် နာ်က့တၢ်ထူးတၢ်တီၤလၢဟးစံၣ်ကၠီၣ်န့ၣ် အိၣ်ဝဲဒၣ်ဖးညါဒံးနီၤ. ဒီးအဝဲဟးစံၣ်ပိာ်လိာ်သးခံန့ၣ် မ့ၢ်ဝဲဒၣ်လၢလါမ့ၤအပူၤမ့ၢ်နီၤ, 2019 လါမ့ၤအပူၤ ဒီး အမါဒီးအဝဲန့ၣ် actor ဟးစံၣ်ကိးလိာ်သးကၠီဝဲန့ၣ်နီၤ, တုၤမ့ၢ်လၢ actor အမိၢ်အပၢ်တဝဲန့ၣ် အဖိမုၣ်ဟးစံၣ်ဘီန့ၣ် စံၣ်ကၠီၣ်ဃုာ်ဒီးတၢ်ထူးတၢ်တီၤန့ၣ် ကိးဝဲဒၣ်အဖိမုၣ် phone နီၤ. နာ်က့မ့ၢ်ကိးဝဲဒၣ်အဖိမုၣ် phone ဘျီဘျီန့ၣ် တဟူဘၣ်နီၤ, ပှၤဖီၣ် phone န့ၣ်ကဲဒၣ်အမါလီၤနီၤ. ဘျီန့ၣ်န့ၣ်နီၤ မၢဝဲဒၣ်အမါဟဲက့ၤဆှၢက့ၤအဖိမုၣ်နီၤ, နာ်က့အမါတဲဝဲဒၣ်တဟဲက့ၤကၠီၣ်က့ၤန့ၢ်ဝဲဒၣ်အဖိမုၣ်ဘၣ်ဒီး အဝဲသ့ၣ်တဲဒၣ်မ့ၢ်နီၤ, အၢနီၤ အဝဲန့ၣ် actor ဟးစံၣ်ကၠီၣ်ဝဲဒၣ်ထူသ့ၣ်ဒီဒူၣ်မ့ၢ်နီၤ, အဃိန့ၣ် ပကလဲၤတၢၢ်သုလၢပလံးနီၤ. စးထီၣ်လၢဖဲန့ၣ်န့ၣ် အမါတဝဲန့ၣ် အဝဲတဖီၣ်လၢၤဝဲဒၣ် phone နီတဘျီလၢၤဘၣ်နီၤ, actor အမိၢ်အပၢ်မ့ၢ်ကိးဝဲဒၣ် phone န့ၣ် ဒီးအဝဲသ့ၣ်ဟးအိၣ်ဝဲဒၣ်ကန့ၣ်တလါဝံၤလီၢ်ခံန့ၣ်နီၤ, အမါတဲဝဲဒၣ် actor မ့ၢ်နီၤ, က့ၤလၢအဝဲန့ၣ်သးသဝီမ့ၢ်နီၤ, လၢမံၤရူဖဲန့ၣ်တဝဲ, ဒီးလဲၤထံၣ်လိာ်သးလၢသးမိၢ်သးပၢ်မ့ၢ်ဝံၤန့ၣ် ပကဖျီသးမ့ၢ်နီၤ. ဘျီဖဲန့ၣ်န့ၣ် အဝဲသ့ၣ်ခံဂၤကိးလိာ်သးဒီးလဲၤဝဲဒၣ်လၢအဝဲန့ၣ် အမါအဒူသဝီတဝဲနီၤ. ဒီးဖဲလၢအလဲၤတုၤဝဲဒ်န့ၣ်နီၤ အသ့ၣ်ညါဝဲဒၣ်လၢနီၤ အမါန့ၣ်အိၣ်ဒီးတၢ်ခူသူၣ်နီၤ. တၢ်ခူသူၣ်န့ၣ်မနုၤလဲၣ်နီၤ, အမါတဝဲန့ၣ် အမံၤန့ၣ်တမ့ၢ်ဒၣ်အမါဘၣ်, အမံၤနီၢ်ကီၢ်န့ၣ်မ့ၢ်ဒၣ် Shakib Ahmed နီၤ, Shakib Ahmed ဘျီန့ၣ်န့ၣ် တုၤမ့ၢ်လၢ actor သ့ၣ်ညါဝဲဒၣ်အမံၤတမ့ၢ်ကန့ၣ် actor န့ၣ် အသးပှံၢ်ထီၣ်တၢ်နီၤ. ဒီးအမံၤလီၤဆီလီၤဘၣ်မနုၤဃိ အသးပှံၢ်တဘၢဘၢယၤ ဘၣ်မနုၤဃိ အဝဲဆဲးဝဲဒၣ် tattoo လၢအမါမ့ၢ်နီၤ. အဃိသတးန့ၣ် actor န့ၣ် အသးထီၣ်ဝဲဒၣ် အမါဘၣ်ဒ်န့ၣ်နီၤ အဝဲသ့ၣ်ခံဂၤတဲအါလိာ်ဝဲဒၣ်သး ဖဲန့ၣ်ဆၢကတီၢ်န့ၣ်နီၤ အမါဟံၣ်ဖိဃီဖိအီၤဒ်န့ၣ်နီၤ ထံၣ်ဝဲဒၣ်လၢအဖိခွါဟဲက့ၤကိးဝဲဒၣ် ပိာ်မုၣ်တဂၤဝဲအံၤနီၤ ကၠီၣ်ဃုာ်ဒီးတၢ်ထူးတၢ်တီၤသ့ၣ်တဖၣ်န့ၣ် အဝဲသ့ၣ်သူၣ်လီၤသးကွံဝဲဒၣ်နီၤ. ဘျီန့ၣ် တဲခူသူၣ်ဝဲဒၣ်အမါလၢနီၤ ပကဘၣ်ကူၣ်သံဝဲဒၣ်နတၢ်ပိာ်မုၣ်ဝဲအံၤနီၤ. ဘျီန့ၣ် အမါစ့ၢ်ကီးန့ၣ်နီၤ ကနၣ်ဝဲဒၣ်အမိၢ်အပၢ်ကလုၢ် ကဲသ့ပှၤအိၣ်ဝဲဒၣ်ကန့ၣ်တနီၤနီၤ. ဖဲန့ၣ်န့ၣ်နီၤ အမါတဝဲန့ၣ်နီၤ အဝဲကိးဝဲဒၣ် actor ဘျီန့ၣ် တဲဒၣ်လၢပကလဲၤဟးလၢတၢ်ချၢ ပကလဲၤအီဝဲဒၣ်အဝဲန့ၣ် ကထံၣ်ပီၢ်ဟးထံၣ်မ့ၢ်နီၤ, ပဆါလၢကျဲကပၤကန့ၣ်ဝဲနီၤ. ဘျီအဝဲသ့ၣ် အဝဲလဲၤဟးစၢၤဝဲဒၣ်အဝဲန့ၣ် actor တဝဲနီၤ ဒ်သိးကဟးခုၣ်လီၤဝဲဒၣ်အသးမ့ၢ်နီၤ ဘၣ်မနုၤဃိအတဲအါလိာ်သးမ့ၢ်နီၤ. ဘျီန့ၣ်လဲၤပှ့ၤန့ၢ်ဝဲဒၣ်ကထံပီၢ်ထံဝဲ ဖဲလၢ actor တဝဲန့ၣ်နီၤ အမဲာ်ကဒၢန့ၣ် အမါတဝဲန့ၣ်နီၤ ဖၢနုာ်ဝဲဒၣ်ကသံၣ်မံနီၤ လၢအဂံၢ်ဆူၣ်ဒီဒူၣ်လၢအဝဲန့ၣ် ကထံပီၢ်ထံကျါအပူၤတဝဲနီၤ. မ့ၢ်ဝံၤအီၤဒ်န့ၣ်နီၤ အဝဲ ဒုးအီန့ၢ်ဝဲဒၣ် actor တဝဲနီၤ. ဘျီဒ်န့ၣ် actor န့ၣ် အီဝဲဒၣ်ဝံၤအီၤဒ်န့ၣ်နီၤ မိၣ်သးမံသးမ့ၢ်နီၤ တဲဒၣ်အမါပက့ၤလၢဟံၣ်အီၤနီၤ. ဘျီအဝဲသ့ၣ်ဟဲက့ၤဝဲဒၣ်လၢဟံၣ်အီၤဒ်န့ၣ်နီၤ အမါအပၢ် ဒီးအမါအဝဲၢ်ခွါ ဒီးအဝဲၢ်ခွါအမါခံဂၤနီၤ အဝဲၢ်ခွါကအိၣ်ခံဂၤယဲနီၤ အမါခံဂၤဒီးအမိၢ်တဝဲန့ၣ်နီၤ ကတဲာ်ကတီၤပာ်ဝဲဒၣ်ဃ့ၢ်ဖးဒိၣ်တဘ့ၣ်နီၤ. ဘျီန့ၣ်ဒီသ့ၣ်နီၤ ဘျီန့ၣ်အဝဲန့ၣ်ပီၣ်တူသ့ၣ်လၢပထးဟီၣ်ခိၣ်သ့ၣ်တဖၣ်န့ၣ်သ့ၣ်နီၤ. ဘျီဒ်န့ၣ်နီၤ အဝဲသ့ၣ်လဲၤကၠီၣ်ဝဲဒၣ် ဖဲလၢဖးဖီမုၢ်ဆၢကတီၢ်မ့ၢ်နီၤ လဲၤကၠီၣ်လီၤဝဲဒၣ် actor လၢအဝဲန့ၣ် ကထံပီၢ်အကျါတဝဲနီၤ လၢပှၤသူၣ်ကထံပီၢ်အကျါတဝဲ ဖဲန့ၣ်န့ၣ်နီၤ အမါတဝဲန့ၣ် ကူၣ်ဝဲဒၣ် actor အကိာ်ဘိတဝဲနီၤ ကူၣ်ဝဲဒၣ်တုၤလၢအတဲာ်လီၤနီၤ. မ့ၢ်ဝံၤန့ၣ်နီၤ အဝဲန့ၣ် အဝဲၢ်ခွါတဝဲန့ၣ် တဲဒၣ်လၢနီၤ ပကဘၣ်မၤဟးဂီၤဝဲဒၣ် ဒ်သိးပှၤသုတသ့ၣ်ညါဝဲဒၣ်အီၤတဂ့ၤမ့ၢ်နီၤ. ဖဲန့ၣ်န့ၣ်နီၤ ဟံးထီၣ်ဒၣ်ဃ့ၢ်ဖးဒိၣ်အီၤန့ၣ်န့ၣ်နီၤ ဒီးတဲာ်ဝဲဒၣ်အဝဲန့ၣ် အဟၢဖၢခံကုၢ်နီၤ ဘ့ၣ်လီၤကွံာ်ဝဲဒၣ်အကူကၤသ့ၣ်ဘၣ်န့ၣ်န့ၣ်နီၤ တကးဒံးဘၣ်အမါန့ၣ်နီၤ ဟံးထီၣ်ဝဲဒၣ်ဃ့ၢ်အီၤန့ၣ်န့ၣ်နီၤ ကျီတဲာ်ကွံာ်ဝဲဒၣ် actor စုဒ့ခံခီလၢာ်လၢအဆဲးဝဲဒၣ် tattoo နီၤ. အဃိသတးန့ၣ် ပှၤအဲၣ်အီၤနီၤ အမၤဝဲဒၣ်အသးဖးလီၤညါနီၤ တနၢ်ပၢၢ်ဘၣ်နီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ ဖဲန့ၣ်ဝံၤသ့ၣ်န့ၣ်နီၤ အဝဲသ့ၣ်န့ၣ်ခူၣ်လီၤဝဲဒၣ် actor နီၤ ဒီးအခိၣ်သးဃံသ့ၣ်နီၤ ခူၣ်လီၤဝဲဒၣ်လီၤဆီဆီတပူၤဒီးအစုခံခီန့ၣ် လီၤဆီဆီတပူၤ အမိၢ်ပှၢ်လီၤဆီဆီတပူၤတဝဲနီၤ တယံာ်တမီၢ်ဘူးလိာ်သးကန့ၣ်မ့ၢ်နီၤ ခူၣ်လီၤဝဲဒၣ်ဝံၤအီၤန့ၣ် ဝၢ်ဘၢဝဲဒၣ်မုၢ်နီၢ်ဒီး အဝဲသ့ၣ်က့ၤဝဲဒၣ်နီၤ. ဘျီဒ်န့ၣ်နီၤ လၢတၢ်န့ၣ်အဃိန့ၣ်နီၤ ဖဲလၢထွံၣ်ဒုးန့ၣ် ထွံၣ်ဒုးန့ၣ် ထွံၣ်လၢကျဲကပၤလီၤနီၤ အကစၢ်တအိၣ်စ့ၢ်ကီးဘၣ်နီၤ အဟးဃုအီၣ်တၢ်ကန့ၣ်ဝဲ ဆိကမိၣ်အလဲၤနၢဘၣ်ဝဲဒၣ်အီၤန့ၣ်န့ၣ် လဲၤဝဲန့ၣ်ဝၢ်ထီၣ်ဝဲဒၣ်ဒီး ဟဲက့ၤစံၣ်ကၠီၤဝဲဒၣ်လၢကျဲမုၢ်ခိၣ်မ့ၢ်နီၤ. ဘျီန့ၣ်ပှၤထံၣ်မ့ၢ်ဧါနီၤ စးထီၣ်လၢဖဲန့ၣ်မးန့ၣ် ပှၤဃိထံသ့ၣ်ညါနီၤ ဖဲလၢ စးထီၣ်ဝဲဒၣ်လၢပလံးထံၣ်ဝဲဒၣ်လၢ actor အ body တဝဲန့ၣ်နီၤ ဒီးဃုသ့ၣ်ညါဝဲဒၣ်လၢအကဲမတၤမတၤန့ၣ် တံာ်တာ်ဝဲဒၣ်ဒီနံၣ်ညါနီၤ. စးထီၣ်ဝဲဒၣ်လၢ အဝဲန့ၣ် ဘၣ်တၢ်မၤသံအီၤန့ၣ် ကမ့ၢ်ဝဲဒၣ်လၢလါ June 7 သီဖဲန့ၣ် 2019 ဖဲန့ၣ်နီၤ တုၤလီၤလၢအဝဲန့ၣ် တုၤလီၤလၢလါ June 2020 ဖဲန့ၣ်မးန့ၣ် အမိၢ်ပၢ်သ့ၣ်ညါဘၣ်ဝဲဒၣ်လၢအသံမ့ၢ်နီၤ. ဒီးပလံးဖီၣ်ဒၢနုာ်ဝဲဒၣ်ဒ်သိးပှၤမၤသံတၢ်နီၤ ပှၤဟံၣ်ဖိဃီဖိတဒူၣ်န့ၣ်လၢဟီၣ်ပူၤခဲလၢာ်ခဲဆ့ ဘၣ်ဆၣ်ဒီးယနၢ်ဟူဝဲဒၣ်လၢတဲဝဲဒၣ်လၢလၢခံန့ၣ် အန့ၢ်ဘၣ်ဝဲဒၣ် bail မ့ၢ်နီၤ. စံးတၢ်န့ၣ် နမ့ၢ်ပာ်လီၤဆိစ့အီၤန့ၣ် နဟးထီၣ်ဆိဘၣ်စၢၤသ့အီၤန့ၣ်န့ၣ် နဘၣ်လဲၤထီၣ်ဂ့ၤခီၣ်ကန့ၣ်လၢခံမ့ၢ်နီၤ. အဃိသတးန့ၣ် လီၤဆးသးညါ ပလံးပျၢ်လီၤပာ်စၢၤအဝဲသ့ၣ်လၢ bail နီၤ. အနီၢ်ကီၢ်န့ၣ် ပှၤမၤသံတၢ်ကန့ၣ် တကြၢးပျၢ်လီၤဘၣ်နာ်က့သ့ၣ်န့ၣ်နီၤ. တုၤလၢခဲအံၤန့ၣ် ပှၤလၢအမၤသံဝဲဒၣ် actor တဝဲန့ၣ်နီၤ တလီၤဘၣ်ဒ်လၢဃိာ်ဘၣ်နီၤ. ယဆၢမုၢ်လၢ်လၢသ့ၣ်လီၤဘၣ်ဃိာ်ကိးဒံကိးနီၢ်ဂၤဒဲးနီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ မ့ၢ်က့ၤဆိကမိၣ်န့ၣ် လီၤသးကညီၤမးနီၤ. Actor တဝဲန့ၣ်နီၤ အဲၣ်ဝဲဒၣ်အမါနီၤ နာ်န့ၢ်ဝဲဒၣ်အီၤနီၤ စံၣ်ပိာ်ဝဲဒၣ်အခံနီၤ တဒိကနၣ်ဝဲဒၣ်အမိၢ်အပၢ်ကလုၢ်ဘၣ်နီၤ. အမိၢ်အပၢ်န့ၣ် ကသ့ၣ်ညါပိာ်ခွါဝဲတမူနီၢ်ဘၣ်န့ၣ် တၢ်လၢပှၤသးပှၢ်န့ၣ်သ့ၣ်ညါလီၤမ့ၢ်ဧါနီၤ. နာ်က့အဝဲတဒိကနၣ်ဝဲဒၣ်ဘၣ်နီၤ. အဃိန့ၣ် တၢ်ကဲထီၣ်သးဒ်အံၤ ဒ်န့ၣ်အသိးန့ၣ် ပကဘၣ်ဟ့ၣ်စ့ၢ်ကီး credit လၢထွံၣ်တဒုန့ၣ်နီၤ. လၢထွံၣ်တဒုန့ၣ်အဃိန့ၣ် တၢ်မူၤတၢ်ရၤဝဲအံၤဖျါထီၣ်ဝဲဒၣ်နီၤ. အဝဲန့ၣ်မ့ၢ်ဝဲဒၣ်တနံၤညါ story န့ၣ်လီၤ. ဒီပုၢ်ဝဲၢ်သုဆိကမိၣ်ဝဲဒၣ်ဒ်လဲၣ် သုဒိကနၣ်မ့ၢ်မုာ် ဟ့ၣ်အ thumbs up ကွဲးလီၤစ့ၢ်ကီးဒၣ်သု comment, subscribe စ့ၢ်ကီးဒၣ်လၢ YouTube channel ဖီလာ်နီၤ. ပထံၣ်လိာ်သးလၢခဲမုၢ်ဆ့ၣ်နီၤ. နၤလၢအဂ့ၤကိးဂၤဒဲး.